ဂီၤလၢအဂ့ၤ ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်ဂဲၤထၢၣ်တၢ်တဂီၤညါအံၤဒုး ယဆိကမိၣ်သးလၢတမူတကိးလၢကီၢ်ချၢသ့ၣ်တဖၣ်သုကသ့ၣ်ညါလံ တၢ်ဂ့ၢ်ကဲထီၣ်ဝဲဒၣ်အသးလၢပှၤစူးဝဲဒၣ်မ့ၣ်ပိၢ် ဖဲပှၤမၤဘူၣ်တခါ လၢအကဲထီၣ်ဝဲဒၣ်အသးလၢအူဖး ဘူၣ်တခါအံၤန့ၣ် ယကတဲပျးဂ့ၤတံၤသကိးသ့ၣ်တဖၣ် ပှၤမၤဝဲဒၣ်ကိးနံၣ်ဒဲးလၢကီၢ်ကၠီၣ်တဲၣ်အပူၤ ဒီးပှၤမၤစ့ၢ်ကီးဝဲဒၣ်လၢကီၢ်ဆၣ်ကိးဘ့ၣ်ဒဲးလီၤ. ယိၤတဲဝဲဒၣ်လၢ ทุกอำเภอ ဒ်သိးဒီးတၢ်အကီၢ်ရ့ၣ်န့ၣ် အိၣ်ဝဲဒၣ်ကီၢ်ဆၣ်နွံဘ့ၣ်ဃိးဘ့ၣ်ညါ ပှၤမၤလၢတၢ်လီၢ်ကိးတီၤဒဲးလီၤ. ပှၤမၤလၢမဲၢ်လမၣ်ယဲ ပှၤမၤလၢမဲၢ်တီၢ် ပှၤမၤလၢမဲၢ်ဆီး ပှၤမၤစ့ၢ်ကီးဝဲဒၣ်လၢဘၣ်တၢ်လၢစးငါ အဃိသတးဒီးလၢအူဖးနာ်က့ ပှၤမၤစ့ၢ်ကီးဝဲဒၣ် ကဲဝဲဒၣ်တၢ်ဂၢၢ်ခါအမူးတခါ လၢယိၤ ပဒိၣ်မၤဝဲ အိၣ်စ့ၢ်ကီးဒီးပှၤလဲၤပှ့ၤဝဲဒၣ်ထံက့ၣ်သ့ၣ်တဖၣ် အိၣ်ဒီးပှၤနီၤလီၤစ့ၢ်ကီးဝဲဒၣ်တၢ်ဟ့ၣ်ပှၤလၢအထံက့ၣ်ပီးသ့ၣ်တဖၣ်န့ၣ်ဒီး န့ၢ်ဘၣ်ဝဲဒၣ်တၢ်အကလုာ်ကလုာ် ဒ်သိးဒီးမဲၢ်ဆီးန့ၣ် မၤဝဲဒၣ်ဟ့ၣ်ဝဲဒၣ်အပတီၢ်လၢကါအိၣ်ဒံး ကါအိၣ် ဆိုင်ကယ် အိၣ် ตู้เย็น အိၣ် TV အိၣ်သ့ၣ်တဖၣ်န့ၣ် အဃိသတးဒီးန့ၣ် တၢ်ဂ့ၢ်န့ၣ်ဒီး ကဲထီၣ်ဝဲဒၣ်အသးဖဲမနၤ လၢအူဖးန့ၣ်ဒီး တၢ်တခါန့ၣ်ဒုး ယိၤတၢ်ကစီၣ်တလီၤနီတခါဒံးဘၣ်. ယဆိကမိၣ်သးဒုး တကၠိဖိဒုးကလီၤခးဟ့ခးဟိလီၤ. ဘၣ်မနုၤဃိသတးလဲၣ် လၢတၢ်ပိၢ်ထီၣ်တဘျီညါအံၤ ပှၤသံဒီးပှၤဘၣ်ဒိဘၣ်ထံးအိၣ်စ့ၢ်ကီး အဃိသတးန့ၣ် ဒီပုၢ်ဒီဝဲၢ်သ့ၣ် အဝဲဒၣ်ယလဲၤထံၣ်ဝဲဒၣ်ပှၤတဂၤ အသူဝဲဒၣ် Facebook မံၤလၢထံရဖိ ယဆိကမိၣ်သးပှၤဒုးကမ့ၢ်ပှၤဘၣ်မူဘၣ်ဒါ မ့တမ့ၢ်ဘၣ်ဟီကမ့ၢ်ပၢၤကီၢ်သ့ၣ်သ့ၣ်ဧါ အဝဲ post လီၤဝဲဒၣ်စ့ၢ်ကီးတဲဝဲဒၣ် တၢ်ဂ့ၢ်န့ၣ် ကဲထီၣ်ဝဲဒၣ်အသးဖဲမုၢ်နၤခီ 11 နၣ်ရံၣ်ဖဲမနၤန့ၣ်န့ၣ် 11 နၣ်ရံၣ် 29 ပနံး ဖဲ 13 သီ မုၢ်နၤယီၤ ဘူးထီၣ်လၢဖးဖီမုၢ်လံ. ဒီးတၢ်လီၢ်လၢမ့ၣ်ပိၢ်ပိၢ်ထီၣ်န့ၣ် တဲဝဲဒၣ်လၢ เกิดขึ้นหน้าเวทีรำวงย้อนยุค รำวงย้อนยุค န့ၣ် ခီပညီပှၤ အိးထီၣ်ဝဲဒၣ်တၢ်သးဝံၣ်ဒ်သိးဒီးပှၤဂဲၤကလံၣ် ဟးဝးတရံးကကန့ၣ်မ့ၢ်နီၤ ပှၤဂဲၤကရံၣ်ဝဲဒၣ်တၢ်ဂဲၤကရံၣ် လီၤဂာ်ဒ်သိးဒီးလၢညါ တၢ်ဂဲၤကလံၣ် တမ့ၢ်လၢပှၤ တမ့ၢ်လၢ disco ဘၣ် မၤသးတမျိုးကဲ ပှၤဂဲၤကလံၣ်ဝဲဒၣ်ဒ်သိးဒီးပှၤသးပှၢ်ပှၤညါဘီၣ်ပှၤဖိသၣ်ပီးလီၤသးခံ ဖဲန့ၣ်အခါန့ၣ်လီၤ တဲဝဲဒၣ် 11 နၣ်ရံၣ် မုၢ်နၤခီ 29 ပနံး ဖဲမနၤန့ၣ် ပိၢ်ထီၣ်ဝဲဒၣ်မ့ၣ်ပိၢ်တဖျၢၣ်န့ၣ် ဖဲန့ၣ်န့ၣ်ဒီးပှၤသံအိၣ် ပှၤဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် ဒီပုၢ်ဒီဝဲၢ်သ့ၣ် တၢ်တခါအံၤန့ၣ်ဒီး ယခိးယကလဲၤကွၢ်ဂ့ၤတံၤသကိးသ့ၣ်တဖၣ်လၢ အဝဲဒၣ် ဘၣ်တၢ်ပာ်ဖျါစ့ၢ်ကီးဝဲဒၣ် ပှၤလၢ ဘၣ်ဒိဘၣ်ထံးသ့ၣ်တဖၣ် အမံၤအသၣ်စ့ၢ်ကီး အိၣ်ကိးထံၣ်ဖိ ယကလူၤဆီၣ်ပၠးဝဲထံၣ်နီၤ. အဝဲဒၣ်တၢ်တခါအံၤန့ၣ်ဒုး ပှၤမ့ၢ်ဝဲ ပကတဲတ့ၢ်မးလၢဖးန့ၣ်လီၤ. ဒ်သိးဒီးပှၤလၢအဂၤတဂၤ အဝဲမ့ၢ်ဝဲဒၣ်လၢ ភិထိဝတ် ဟန်ထီ အဝဲ post လီၤဝဲဒၣ် ဘၣ်ဃးဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်အမံၤအသၣ် ကကါအံၤကွဲးလီၤဃာ်ဝဲဒၣ်ကကါအံၤ အဝဲနီၤဖးလီၤဝဲဒၣ်ပှၤလၢအဘၣ်ဒိသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်အသူ အသူန့ၣ် အခီပညီပှၤလၢအသံ အဝဲ post လီၤဝဲဒၣ်ဖဲအပူၤကွံာ် 6 နၣ်ရံၣ် တဲဝဲဒၣ် สีดำ คือรายชื่อผู้เสียชีวิตสองคน အသူန့ၣ် ပှၤသံန့ၣ် ဒုးခါခါဒုးလီၤလီၤဆဲးဒုးခံဂၤ ပှၤယကွၢ်အနးတချုးတဘျုးဂၤညါ ယဆိကမိၣ်သးဘၣ်တဘၣ် ကသံအါထီၣ်သ့ ဝံၤဘျီအဂီၤန့ၣ် လွံၢ်ဂၤ အဂီၤန့ၣ် ယဆိကမိၣ်သးလၢအတၢ်န့ၣ် ကဘၣ်ဒိနးတချုး အဂီၤန့ၣ်လွံၢ်ဂၤ အဘီန့ၣ် 12 ဂၤ အခီပညီ အဘီ 12 ဂၤန့ၣ် ဘၣ်ဒိ ဖးဖီ အခီပညီန့ၣ်ဒီး ကဘၣ်ဒိနးဒီးတနးဘၣ်အဘၢၣ်စၢၤ ဝံၤဘျီအလါန့ၣ်ဒီး အခီပညီအတၢ်န့ၣ် ကကိညါတစဲးဖိခဲလၢာ်န့ၣ် အဂၤ 30 တဲဝဲဒၣ် ပာ်ဖှိၣ်ခဲလၢာ် ပှၤသံဒီးပှၤဘၣ်ဒိဖဲမနၤလၢအူဖး งานกาชาด န့ၣ် 48 ဂၤန့ၣ်လီၤ. 48 ဂၤ အဃိန့ၣ်ဒီး အနီၢ်ကီၢ်န့ၣ်ဒုးကွဲးဃာ်ဝဲဒၣ်ဒီးမံၤအသၣ်မး ဒီးပှၤကွဲးစုလီၢ်တခါအံၤ ယဆိကမိၣ်သးလၢယတဖးပၠးကညီ တံၤသကိးဘၣ် ပှၤလၢ အဘၣ်ဒိဘၣ်ထံး ပှၤလၢအသံတခံဂၤန့ၣ် အသးနံၣ်န့ၣ်ဒုးကဲဝဲဒၣ် 57 နံၣ်တဂၤ ဒီးဖိသၣ်ပိာ်ခွါ 14 နံၣ်တဂၤ မ့မ့ၢ်လၢအဂီၤ ပှၤလၢအဘၣ်ဒိနးတချုးန့ၣ် အိၣ်ဝဲဒၣ်လွံၢ်ဂၤန့ၣ် အညါပှၢ်ကတၢၢ်န့ၣ် 37 နံၣ်တဂၤ, 23 နံၣ်တဂၤ, အနံၣ် 20 တဂၤ, ဒီး 19 နံၣ်တဂၤ. မ့မ့ၢ်လၢအဘီန့ၣ် ပှၤလၢအဘၣ်ဒိ နးက့တနးက့ဘၣ်န့ၣ်ဒီး အိၣ်ဝဲဒၣ်တဘျုးဂၤညါ. ဖဲဖဲအံၤန့ၣ်ဒီး အိၣ်ဝဲဒၣ်အညါပှၢ်ကတၢၢ်န့ၣ် 55 နံၣ်. အဃိသတးဒီးတတဲပျးကညီတံၤသကိးလၢၤဘၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်ကၠီသူဧါ မ့ၢ်ကၠီဝါ သ့ၣ်ညါဘၣ်, အူဖးပၢၤကီၢ်န့ၣ်ဒုး ခါခါအံၤ လူၤဝဲဒၣ် ပှၤလၢအစူးလီၤမ့ၣ်ပိၢ်တဂၤန့ၣ်, တၢ်လၢပှၤလၢအကၠီၤမ့ၣ်ပိၢ်န့ၣ်ဒုး ယဆိကမိၣ်သး ကဘၣ်မ့ၢ်ပှၤလၢအတၢ်တိာ်ပာ်တဂ့ၤဘၣ်လီၤ. ခါခါအံၤန့ၣ်ဒုး ပှၤလီၤဂာ်ဘၣ်ယၤလၢပှၤတသ့ၣ်ညါဒံးဘၣ် လီၤဂာ်လၢပှၤတသ့ၣ်ညါဒံးဘၣ် အဃိသတးဒီးန့ၣ် ပၢၤကီၢ်လၢအူဖးန့ၣ်ဒီး တဲဝဲဒၣ်လၢပှၤလၢမ့ၢ်သ့ၣ်ညါဘၣ်ဖုး ပှၤလၢအစူးလီၤမ့ၣ်ပိၢ်တဂၤအံၤန့ၣ် ဝံသးစူၤ ဒုးသ့ၣ်ညါဘၣ် အဝဲအူဖးအပၢၤကီၢ် မ့တမ့ၢ်ဘၣ်ဃီ ပှၤဘၣ်မူဘၣ်ဒါတဂၤဂၤတက့ၢ်. ဒ်သိးဒီးပှၤဝဲအံၤန့ၣ် ပှၤကလိာ်ဘၢလိာ်ကွီၢ် ပှၤကလဲၤဖီၣ်အီၤ ပှၤကဘၣ်စံၣ်ညီၣ်အီၤလီၤ. ဘၣ်မနုၤအဃိသတးလဲၣ် မိၢ်ပှဲၤဝဲအံၤန့ၣ် မ့ၢ်ဝဲဒၣ်တၢ်သူၣ်ခုသးခု အမိၢ်အပှဲၤ, တဘၣ်မ့ၢ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအမိၢ်အပှဲၤကကါအံၤဘၣ်. ဒီးအူဖးန့ၣ်ဒီး ဒ်သိးဒီးပသ့ၣ်ညါအသိး မ့ၢ်ဝဲဒၣ်ဝ့ၢ်ဖိတဖျၢၣ် လၢအအိၣ်ဝဲဒၣ်လၢကစၢၢ်ကဆူး တၢ်ဘှ့ၣ်တၢ်ဘှီၣ် ပှၤတမှံၤပှၤတပျီၤလၢဝ့ၢ်ဘီကီးသ့ၣ်တဖၣ်န့ၣ် လဲၤဟးရးမး ကိးဒံကိးဂၤဒဲးန့ၣ်ဒီး ပတြၢၤဘၣ်အူဖး တဲဝဲဒၣ်မ့ၢ်ဝ့ၢ်တဝ့ၢ်လၢတၢ်ဘှ့ၣ်တၢ်ဘှီၣ်တၢ်မုာ်တၢ်ခုၣ်လီၤ. ပှၤအိၣ်မူ အေးအေးဆေးဆေး တၢ်ကိၢ်တၢ်ဂီၤတအိၣ်ဘၣ်, တဒ်သိးဒီးဘီကီးပူၤ နဘၣ်ဂဲၤဆၢထၢၣ်ဂီၤဖံးလ့ၣ်နဘၣ် လဲၤမၤတၢ်နဘၣ်ဖံးတူယူၤလီၤသးလၢ bus ကါလၢလိၣ်မ့ဖဲန့ၣ်န့ၣ် ဒိးထီၣ် မီတစဲးလၢပၠၣ်ဖဲန့ၣ်န့ၣ် ခံခိၣ်ဘးလီၤ. အူဖးန့ၣ် တမ့ၢ်ကန့ၣ်ဘၣ်, တဲဝဲဒၣ်မ့ၢ်ဝ့ၢ်တဖျၢၣ်လၢပှၤအိၣ်မူဝဲဒၣ်မုာ်မုာ် အေးအေးဆေးဆေး ကလံၤကလီသီၣ်ဂီၤဂ့ၤန့ၣ်လီၤ. အဃိသတးဒီးတၢ်ပိၢ်ထီၣ်ကကါအံၤန့ၣ် ဒုးဟးဂီၤဝဲဒၣ်အူဖးအဝ့ၢ်မံၤဒိၣ်မးစ့ၢ်ကီး ဝ့ၢ်လၢအမုာ်အခုၣ်တဖျၢၣ်အံၤန့ၣ် ကဲထီၣ်က့ၤဝ့ၢ်လၢအလီၤပျံၤလီၤဖုးကကါအံၤ အဃိသတးဒီးန့ၣ် ပှၤတမှံၤပှၤတပျီၤလၢကလဲၤဟးသ့ၣ်တဖၣ် လဲၤတဘူၣ်လၢၤဘၣ်. တုၤမ့ၢ်လၢပှၤလဲၤဟးမ့ၢ်တအိၣ်လၢၤဘၣ်ဘျီန့ၣ်ဒီး တၢ်ဆါတၢ်ပှ့ၤသနာ်က့ ပှၤပှ့ၤတအိၣ်လၢၤဘၣ်, hotel သနာ်က့ လၢပှၤကလဲၤမံအဂီၢ် ပှၤလဲၤမံတအိၣ်လၢၤဘၣ်. အဃိသတးဒီး ခီဖျိလၢတၢ်ဂ့ၢ်ထဲပှၤမၤတၢထီၣ်တၢလီၤတၢ်တခါအံၤလီၤ. ဘၣ်ဒိဘၣ်ထံးဒီဒူၣ်ဒီထၢ, ပှၤဆါမ့ၤဆါထံသ့ၣ်တဖၣ်နာ်က့ ပှၤတမှံၤမ့ၢ်တအိၣ်လဲၤအီၣ်နတၢ်ဘၣ် နကလဲၤဆါန့ၢ်က့ၤမတၤတဂၤလဲၣ်. နဖီကသူပှဲၤပှဲၤကပၢၤ နဆါန့ၢ်ဘၣ် နကစၢ်အီၣ်က့ၤနီတလၢၤဘၣ်. အဃိသတးဒီးန့ၣ် ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးတကုဘၣ်လီၤကလးလီၤ. ခီဖျိလၢပှၤမၤမ့ၣ်ပိၢ်တဂၤအံၤအတၢ်မၤထဲတဂၤလီၤ. အဃိသတးဒီးန့ၣ် ဒီပုၢ်ဒီဝဲၢ်လၢအိၣ်လၢအူဖးသ့ၣ်တဖၣ် သုမ့ၢ်သ့ၣ်ညါဘၣ်ဖုး ပှၤလၢအကၢလီၤမ့ၣ်ပိၢ်စူးလီၤမ့ၣ်ပိၢ်တဂၤအံၤ လဲၤဒုးသ့ၣ်ညါပှၤဘၣ်မူဘၣ်ဒါလၢအချ့ တဲပျးအီၤ ပှၤလၢအမၤတၢ်တဂၤန့ၣ် အိၣ်တၢ်လီၢ်ဖဲလဲၣ် လဲၤစံၣ်ဖဲလဲၣ် အိၣ်က့ၤဖဲလဲၣ်. မ့မ့ၢ်လၢမ့ၣ်ပိၢ်ဃီန့ၣ် ဒုးတဘၣ်တၢ်သ့ၣ်ညါဝဲဒၣ်ဒံးဘၣ်. ခါခါအံၤန့ၣ် မ့ၢ်မ့ၣ်ပိၢ်အမျိုးအစားဒ်လဲၣ် တဘၣ်တၢ်သ့ၣ်ညါဝဲဒၣ်ဒံးဘၣ်န့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ် အဝဲဒုးသ့ၣ်ညါဆိပာ်စၢၤ တမူတကိးသ့ၣ်တဖၣ်ကကါအံၤလီၤ. ယဆိကမိၣ်သးလၢတၢ်ကစီၣ်မ့ၢ်ဟးထီၣ်လီၤတံၢ်လီၤဆဲးတဘျီန့ၣ် ယကတဲဂ့ၤတံၤသကိးသ့ၣ်တဖၣ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.